တဲနီၤ. မ့ၢ်နၢ်ဟူနကၠီကလုၢ်ယဲသ့ၣ်ညါဘၣ်နီၤ, ပှၤတဂၤလၢ်လၢမ့ၢ်ချုးဟဲကွၢ်တနံၤညါအံၤ နကၠီအဲၣ်ဒိးတဲပၠးနသုတၢ်တမံၤနၤဧၢနီၤ. ပှၤလၢမ့ၢ်ဟဲထံၣ်ဝဲဒၣ် live ဒုးဟဲတဲအိၣ်သကိးတၢ်ဒီးနကၠီသ့လီၤနီၤ. နကၠီလဲၤဖးဝဲဒၣ် comment တခါနၤ ဒ့မုၣ်ဒ့ဖိသမုၣ်သကိးသ့ၣ်နီၤ. Comment တခါန့ၣ်တဲဝဲဒၣ်ဒ်လဲၣ်န့ၣ်နီၤ, နကၠီတဲပူန့ၣ် တဲဝဲဒၣ်လၢနကၠီန့ၣ်ကွဲးလီၤဘၣ်ဝဲဒၣ်ဝံၤလီၤန့ၣ် နကၠီန့ၣ်ကရိသံမ့ၢ်န့ၣ်ဒီးကကွၢ်လီၤဖးလီၤကတဲ. တၢ်တခါန့ၣ်ဒီးကမၣ်နီၤ. နကၠီန့ၣ်တဲပူန့ၣ် နကၠီဆိကမိၣ်လီၤ. သနာ်က့ နကၠီတၢ်စံးတၢ်ကတိၤန့ၣ်နီၤ, ပမ့ၢ်တဲန့ၣ် တမ့ၢ်လၢပတဲဂ့ၤလိာ်သးအံၤဘၣ်. နကၠီန့ၣ်တချုးလၢဟဲမၤဝဲဒၣ် YouTube ဒံးဘၣ်အခါန့ၣ် နကၠီတဲတၢ်လၢအဂုၤအဂၤအိၣ်ဒီဒူၣ်, ဒီးဖဲပတဲတၢ်အခါန့ၣ်မ့ၢ်နီၤ, အဝဲကလီၤဂာ်ဝဲဒၣ်ဒ်သိး ပ edit အီၤ, မ့ၢ်န့ၣ်မးဒီးပဒီၣ်တဲာ်အီၤ, မ့ၢ်န့ၣ်မးဒီးပကွၢ်လီၤလံာ်ဒီးပဖးအီၤယါန့ၣ်မ့ၢ်နီၤ. ပဘၣ်နီၤဆိကမိၣ်ဝဲဒၣ်ယါန့ၣ်. သနာ်က့မ့မ့ၢ်လၢနကၠီအဂီၢ်န့ၣ် တမ့ၢ်ယါန့ၣ်ဘၣ်နီၤ. အဝဲတဲဝဲဒၣ်လၢ နကၠီရိသံ နကၠီကွဲး နကၠီန့ၣ် တမၤယါန့ၣ်ဘၣ်နီၤ, တမၤယါန့ၣ်ဘၣ်. ဘၣ်မနုၤဃိလဲၣ်န့ၣ် နကၠီတၢ်ဆၢကတီၢ်တအိၣ်ထဲထဲန့ၣ်ညါဘၣ်နီၤ. တၢ်လၢနကတဲဝဲဒၣ်ပူတယုၢ် နကတဲဝဲဒၣ်တၢ်လ့ပျၢၤတယုၢ် နကဘၣ်ကွဲးအီၤဝံၤ နကဘၣ်က့ၤဖးကဒါတဝီန့ၣ်နီၤ, တၢ်တခါန့ၣ် နကဘၣ်မၤသကိးဒီးပှၤကညီတဘျုးဂၤညါ. သနာ်က့မ့မ့ၢ်လၢနကၠီန့ၣ်တဲနၤတီတီလီၤ. အိၣ်တဂၤလီၤ, မၤတဂၤလီၤ, လဲၤတဂၤလီၤ. အဃိန့ၣ် ပှၤတဂၤလၢ်လၢ်လၢမ့ၢ်ဟဲကွၢ်ဝဲဒၣ်တၢ်ဂီၤမူတခါအံၤန့ၣ် နကၠီဆၢမုၢ်လၢ်လၢ နသုကနၢ်ပၢၢ်နီၤ, နသုကနၢ်ပၢၢ်နီၤ. ခဲခဲအံၤန့ၣ် ပှဲၤနၣ်ရံၣ်လဲၣ်, အခဲဘၣ်လဲၤဟးလီၤခီနီၤ. မၤတၢ်ခါအံၤဘ့ၣ်ဘၣ်လၢကလုၢ်လီၤ. လၢ YouTube န့ၣ် နကၠီတ live ကကြီဘၣ်နီၤ, လၢညါတဘျီန့ၣ် နကၠီ live နီၤ, နကၠီ live လီၤဝဲလၢညါတဘျီ, ဒီးပှဲၤမနုၤလဲၣ် နကၠီတသ့ၣ်ညါဘၣ်. ဒီးနကၠီတဲပူန့ၣ်နီၤ, နကၠီတဲပူန့ၣ် နကၠီတဲတီတီလီၤ. ပှၤဘၣ်နီၤကဆိကမိၣ်ဝဲဒၣ်လၢ ဟ့ၣ် ပှၤတတဲပူဒီးကလုၢ်လဲၣ်ညါ ဘျ့ဘျ့ဆှီဆှီ မ့မ့ၢ်အခီမၤဝဲဒၣ်ဒ်လဲၣ် ယနီၢ်နသုတၢ်ဆိကမိၣ်လီၤ. လၢညါခါန့ၣ် နကၠီန့ၣ် အတဲပူန့ၣ် အအၢအအါအံၤလီၤနီၤ. ပတဲပူန့ၣ် ပတဲလီၤဂာ်ဒ်သိးပှၤသးပှၢ်တဲလၢပျၢၤသ့ၣ်တဖၣ်န့ၣ်လီၤမ့ၢ်နီၤ. မ့ၢ်န့ၣ်နကၠီန့ၣ် နကၠီကဆီတလဲဝဲဒၣ် step တစဲး ကမၤဝဲဒၣ် step ဒ်သိး ပမ့ၢ်တဲန့ၣ် အ model နီၤ ဟဲသီထီၣ်တစဲးနီၤ. လၢညါခါန့ၣ် ပနီၢ်ဆံးခါန့ၣ် နကၠီတဲနၤတီလီၤ. ယၤန့ၣ် ယကနၣ်ဝဲဒၣ်ပူမုာ်အံၤမး, ဒီးယဖံ ဒီးယမိၢ်ယပၢ်ဝဲဒၣ်မ့ၢ်တဲန့ၣ် တဲနၤတီလီၤ ကနၣ်ပူအံၤမး မုာ်အံၤမးနီၤ. ပူသ့ၣ်တဖၣ်န့ၣ် ပမ့ၢ်တဲန့ၣ် အိၣ် ပူလၢပမိၢ်ပၢ်ပံပူလၢပျၢၤလၢကစၢၢ်သ့ၣ်တဖၣ်န့ၣ်နီၤ. ပမ့ၢ်တဲန့ၣ် နမ့ၢ်က့ၤကွၢ်ကဒါဒီး လၢပူၤကွံာ်နံၣ်လၢကယၤကယၤတၢ် ဟဲလီၤဝဲဒၣ်တစိၤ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 ယဲန့ၣ်မ့ၢ်နီၤ. နကၠီနီၣ်ဘၣ်ဒံး နကၠီနီၣ်ဘၣ်ဒံးနီၤ. ဒီးနကၠီမၤတၢ်လ့ပျၢၤန့ၣ်နီၤ နကၠီတဲနၤတီတီလီၤ. နကၠီဘၣ်သူတၢ်ဆၢကတီၢ်အါယံၤနီၤ. တၢ်ဆၢကတီၢ်လၢအါတက့ၢ်နကၠီသူန့ၣ်နီၤ, တၢ်ဆၢကတီၢ်လၢ ပတဲနီၤ ပတဲလီၤပမၤယဲန့ၣ်နီၤ. ဘျီန့ၣ် လၢအဂၤတမံၤန့ၣ်မ့ၢ်ဧါ, ပတဲပူန့ၣ်ကဘၣ်အိၣ်ဝဲဒၣ်ဒီး ပလီၢ်ဒိ ပမ့ၢ်ကိးထီၣ်ဝဲဒၣ်စးလဲၤခွါသၢဂၤ စးလဲၤမုၣ်ခံဂၤ အဝဲသ့ၣ်မံၤန့ၣ် ပကဘၣ်မၤဒ်လဲၣ် ပကဘၣ်တဲယဲန့ၣ်ဧါ, ဒ်လဲၣ်မး အဒိ နမ့ၢ်မၤထီၣ်ဝဲဒၣ် စးလဲၤခွါတဂၤ စးလဲၤမုၣ်ခံဂၤ နမ့ၢ်တဲဘၣ်ဃးတၢ်အဂ့ၢ်တခါခါယဲန့ၣ်န့ၣ်ဧါနီၤ, နကဘၣ်မၤဝဲဒၣ် ပကတဲယဲလဲၣ် ကဘၣ်အိၣ်ဝဲဒၣ်တဲာ်တဲာ်တဲာ် နကဘၣ်ဆိကမိၣ်ဘၣ်လံမး, ဒ်သိး ပမ့ၢ်တဲလၢတၢ်ကတိၤလၢာ်န့ၣ်နီၤ, ဒ်သိးပလဲၤ ပှၤသီခါ ပကတဲလဲၣ် ယိၤတယါနီၤ, လဲၤသးဘျ့ဘျ့ဆှီဆှီလီၤဒံးဧါ. သနာ်က့ မ့မ့ၢ်လၢပမ့ၢ်လဲၤလၢတၢ်ဘၣ်ယၤသရိာ်န့ၣ် ပလဲၤကနၣ်ဝဲဒၣ် တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ဟီသရၣ်ဒံးဧါနီၤ. အဃိန့ၣ် တၢ်အိၣ်ဖှိၣ်သရၣ်တဂၤလၢ်လၢ်လၢ ဟီသရၣ်မ့ၢ်လဲၤသးဘျ့ဘျ့ဆှီဆှီန့ၣ် အဝဲသ့ၣ်ကကွဲးနီၣ်ကွဲးဃါလီၤ ကကွၢ်လီၤအယၤန့ၣ် ပကနၣ်မုာ်နီၤ. ဒ်သိး သီခါသ့ၣ်မ့ၢ်ဖးမ့ၢ်ဟီသရၣ်သ့ၣ်ဒံးဧါနီၤ ယိၤပထါဘၣ်တၢ်ဒူၣ်န့ၣ်ဒံးဧါနီၤ ကွၢ်လီၤ. မ့ၢ်နကၠီန့ၣ်နီၤ နတဲအါန့ၣ်ဒုး နကၠီဒုးဘၣ်စံးဘျုးစံးဖှိၣ်နၤအံၤနီၤ, နကၠီလဲၤဖးဝဲဒၣ် comment တခါန့ၣ်ဒုး ဘၣ်နကၠီသးမုာ်အံၤမး တဲဝဲဒၣ်လၢ ပှၤတတဲတၢ်လၢပျၢၤန့ၣ်နီၤ, ဒ်သိးပှၤသးပှၢ်တဲတၢ်လၢပျၢၤန့ၣ် အဝဲသ့ၣ်ကတဲဝဲ style တမျိုးမ့ၢ်ဧါနီၤ. မ့ၢ်လၢနကၠီန့ၣ် နကၠီတဲထံဃီန့ၣ် တၢ်စံးတၢ်ကတိၤန့ၣ် ကလဲၤသးတမျိုးယံၤနီၤ. နကၠီန့ၣ်ကတဲ ပာ်လီၤဒ်သိးအဒိနကၠီတဲန့ၣ်မ့ၢ်နီၤ, အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူလၢသီတယုၢ်န့ၣ်လီၤ. ဒီးပူဖိတယုၢ်ဒုးဘၣ်ဃးဝဲဒၣ်ဒီး စီၤပၤတဂၤလၢ အတဲတၢ်တသ့ဘၣ်န့ၣ်လီၤနီၤ. ဒီးစီၤပၤတဂၤအံၤ အဲၣ်ဒိးဝဲဒၣ်လၢ အထံဖိကီၢ်ဖိသ့ၣ်တဖၣ်န့ၣ် ဟဲတဲအိၣ်သကိးတၢ်ဒီးအီၤလၢငါအကျိာ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ခဲအံၤ ပကဟဲကနၣ်သကိး. ဒီးတချုးလၢ ပလဲၤကနၣ်ဝဲဒၣ်ပူဖိတယုၢ်ဒံးဘၣ်အခါန့ၣ် မ်နသုကဟ့ၣ်ဂံၢ်ဟ့ၣ်ဘါယၤ တၢ်စံးတၢ်ကတိၤတဂၤတဖျၢၣ် မ့တမ့ၢ်တခီ တဂၤတ like တဂၤတ share ယၤန့ၣ်လီၤ. နကၠီန့ၣ်တဲယၤန့ၣ်ညီလီၤနီၤ. ပှၤနီၤဆိကမိၣ်လၢ နကၠီကွဲးလီၤဘၣ်လီၤ နကၠီဖးလီၤ နကၠီကွၢ်လီၤလၢလံာ်ပူၤလီၤ နကၠီဖးအံၤန့ၣ်မ့ၢ်နီၤ. တမ့ၢ်ယၤန့ၣ်ဘၣ်နီၤ, တမ့ၢ်ယၤန့ၣ်ဘၣ်. ပာ်လီၤဒိ ပျဲတုၤနကၠီမ့ၢ်စးထီၣ်ဝဲဒၣ်ပူလံ နကၠီကတဲပၠးနၤပူတယုၢ်အဒိနီၤ. နကၠီကတဲပၠးနၤပူတယုၢ်လၢဘၣ်ဃးဝဲဒၣ်ဒီး စီၤပၤန့ၣ်လီၤ. ဒ်သိးမုၢ်ဂၤနကၠီတဲန့ၣ်ခါလီၤမ့ၢ်ဧါနီၤ. နကၠီကမၤသီၣ်ဒီးတၢ်ဒ်ဆံးဆံးဖိတခါလၢညါ နကၠီမၤတၢ်ဒ်န့ၣ် ကလုၢ်သီၣ်ဒိၣ်တလၢ အဃိန့ၣ်တနီၤနီၤဝၤ ကနၣ်ဘျီတဲနၢ်ဟူထဲတၢ်ဒ့လီၤ ယၤန့ၣ်ထံၣ်ဧါနီၤ လၢကလုၢ်န့ၣ်တသီၣ်ဘၣ်န့ၣ် သနာ်က့နဘၣ်သ့ၣ်ညါတခါ ဖဲနကွၢ်လီၤဝဲဒၣ် န YouTube အခါန့ၣ် နကဘၣ်လဲၤလၢ setting လီၤ နကဘၣ်လဲၤပ့ၤသံဝဲအိၣ်ဒီးစံးခံဖျၢၣ်တၢ်ကလုၢ်တခါန့ၣ် ခီပညီ အဝဲကပ့ၤသံဝဲဒၣ် တၢ်ကလုၢ်လီၤကမၤသီၣ်ဝဲတၢ်ဒ့ဘျီန့ၣ် အဝဲက translate ဝဲဒၣ် ပှၤလီၤ နမ့ၢ်တဲလၢကလီၤဝါကျိာ် အဝဲက translate ကလီၤဝါကျိာ် နမ့ၢ်တဲလၢယိၤကျိာ် translate လၢယိၤကျိာ် နမ့ၢ်တဲလၢပယီၤကျိာ် အဝဲက translate လၢပယီၤ သနာ်က့ ပမ့ၢ်တဲဝဲဒၣ်လၢ ပှၤကညီကျိာ်န့ၣ်နီၤ AI န့ၣ်ကကဲန့ၣ် ပှၤကညီကျိာ်န့ၣ် အတအိၣ်ဒံးဘၣ်အဃိန့ၣ်နီၤ အကီယံၤတၢ်တခါန့ၣ်နီၤ သနာ်က့ AI န့ၣ်သ့ၣ်ညါ ပတဲတၢ်တခါအံၤ ကဲမနုၤကျိာ်လဲၣ်န့ၣ် AI န့ၣ်သ့ၣ်ညါဝဲဒၣ်ကဲပှၤကညီကျိာ် ဘၣ်ဆၣ်ဒီး AI န့ၣ် အက translate ဝဲဒၣ်ဒီး အကမၤကဒါအံၤဝဲဒၣ်န့ၣ်တသ့ဘၣ် ဘၣ်မနုၤဃိလီၤ ခီဖျိလၢ ပမ့ၢ်တဲ လၢ platform ပူၤနီၤ လၢအဂုၤအဂၤသ့ၣ်တဖၣ်န့ၣ်ပူၤ မ့ၢ်န့ၢ်ဝဲဃီလၢ YouTube ပူၤ မ့ၢ်န့ၢ်ဃီလၢ AI ကိးပူၤန့ၣ် တအိၣ်ဒံးဘၣ် တဘၣ်တၢ်ပာ်ပနီၣ်ဒံးဘၣ်အဃိန့ၣ်နီၤ ပကျိာ်န့ၣ်ပတဲဒီး AI ကကွဲးထီၣ်ဝဲဒၣ်လၢပှၤကညီကျိာ်လီၤ ကမၤသီၣ်ထီၣ်ဝဲဒၣ်လၢပှၤကညီကျိာ်ယဲန့ၣ်တအိၣ်ဘၣ်နီၤ အဃိန့ၣ်တၢ်တခါန့ၣ် ယဆိကမိၣ်ဒီးပဝဲဒၣ်အါဒံအါဂၤကနၢ်ပၢၢ်န့ၣ်လီၤနီၤ ဒ်သိးနကၠီတဲပူန့ၣ်နီၤ နကၠီတဲနၤတီလီၤ နကၠီမ့ၢ်ဟဲတဲဝဲဒၣ်ဒ်သိးလၢ live ယဲသ့သ့ယဲလီၤ ဆ့ၣ်နီၤတဲယဲဒီနၣ်ရံၣ်န့ၣ် တလိၣ်ကွၢ်လီၤလံာ်ဘၣ် တလိၣ်ကွဲးလီၤလံာ်နီတမံၤဘၣ် အန့ၣ်မ့ၢ် မ့ၢ် ပှၤဘၣ်နီတဘျီဒုးကနၣ်ဝဲဒၣ်ဒီး တဲဝဲဒၣ်ကနၣ်မုာ်ဂ့ၤမး ယန့ၣ်နီၤ လဲၤသးဘျ့ဘျ့ဆှီဆှီလီၤနီၤ တက့ၤကဒါခိၣ်ခိၣ်ခံခံယဲဘၣ် တလဲၤဝဲဒၣ်အုအုအအါယဲဘၣ်နီၤ လဲၤသးတဆီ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 ဒီး ကနၣ်မုာ် နကၠီဒ်သးခုစံးဘျုးဘၣ်ဝဲဒၣ်နီၤ မုၢ်ဂၤဖးတံၢ် ဒ့မုၣ်ဒ့ဖိ သုးမုၢ်သကိးလၢအဝဲသ့ၣ်တဲနကၠီန့ၣ် နကၠီဒ်သးခုစံးဘျုးစံးဘၣ် နသုကနၣ်မုာ်ယဲဝဲဒၣ်နီၤ ဖဲန့ၣ် နသုဟဲကွၢ်အိၣ်ဝဲဒၣ်အဂၤ 20 ဘျဲၣ်ညါ နသုဟ့ၣ်တဲတၢ်ကစံးတၢ်ကတိၤတဂၤတမံၤသ့လီၤန့ၣ် နသုကွဲးလီၤဖဲယဲန့ၣ်နီၤ အဃိန့ၣ် နကၠီကဖးနသု comment လီၤ ပတဲအိၣ်သကိးတၢ်သ့နီၤ တဲအိၣ်သကိးတၢ်သ့ ဘၣ်မနုၤဃိလဲၣ်န့ၣ် အဒိ နကၠီကတဲပျးနၤနီၤ ဖဲဖဲအံၤ လၢ live ပူၤနီၤ ပူဖိတယုၢ်နီၤ ပူဖိတယုၢ် ဘၣ်သ့ၣ်သ့ၣ်ကထီအကဖုၣ်အတသ့ၣ်ညါဘၣ်ကနၣ်သကိးနီၤ ပူတယုၢ်န့ၣ်ယဲအံၤနီၤ ဘၣ်သ့ၣ်သ့ၣ်လၢညါနကၠီတဲတဘျီလံ ခဲန့ၣ်နကၠီကဟဲတဲပျးနၤလၢ live နီၤ နကၠီက့ၤနီၣ်ထီၣ်ဘၣ်ကဒါအံၤ လၢညါခါနကၠီစးထီၣ်တဲတၢ်သီသီခါန့ၣ်နီၤ နၤလီၤကစၢ်သးတဘူၣ်ယံၤဘၣ် ပတဲတၢ်န့ၣ် လဲၤကဒါခိၣ်ခိၣ်ခံခံ အခီပညီတဘျ့တဆှီဘၣ်မ့ၢ်နီၤ ပျဲတုၤနတဲမ့ၢ်အါထီၣ်အါထီၣ်ဘျီန့ၣ် နခိၣ်နူာ်ဒီး နတၢ်ဆိကမိၣ်ဒီးနထးခိၣ်န့ၣ် အဝဲကလဲၤလီၤသးဘၣ်ပူၤလီၤ ကလဲၤဘၣ်ဂီၢ်လီၤသးဘျီန့ၣ် နမ့ၢ်ဆိကမိၣ်ကဲအံၤ နတဲထီၣ်ကဲ နဆိကမိၣ်ကဲ နတဲထီၣ်ကဲ အန့ၣ်ဒ်ယၤနီၤ ပကလဲၤနၢ်သကိးဒ်နီၤ နကၠီကတဲဘၣ်နၤ တၢ်စံးဝဲဒၣ်တဘျီ စီၤပၤအိၣ်တဂၤ စီၤပၤတဂၤအံၤန့ၣ်နီၤ ကဲဝဲဒၣ်စီၤပၤတဂၤလၢ တဲတၢ်တသ့ဘၣ်, တဲသ့လၢငါအကျိာ်န့ၣ်လီၤ. ဒီးဘၣ်တနံၤ အဝဲဆ့ၣ်နီၤဆိကမိၣ်တၢ်လၢအနူၢ်မဲာ်ညါဒီး တဲဝဲဒၣ်န့ၣ်လီၤ. အ့ ယၤတဂၤအံၤ ယကဲထီၣ်ဘၣ်ဝဲဒၣ်စီၤပၤ တၢ်အိၣ်ဒီးယၤကိးမံၤဒဲးလီၤ. ယအဲၣ်ဒိးအီၣ်တၢ်မနုၤလဲၣ် ယအီၣ်တၢ်သ့, ယအဲၣ်ဒိးလဲၤဖဲလဲၣ် ယလဲၤသ့, ယအဲၣ်ဒိးမၤဝဲဒၣ်တၢ်ကိးမံၤဒဲးန့ၣ် ယမၤသ့န့ၣ်လီၤ. သနာ်က့အခဲအံၤ ယအဲၣ်ဒိးမၤဝဲဒၣ် တၢ်လၢအလီၤတိၢ်လီၤဆီတမံၤန့ၣ်လီၤနီၤ. ဒီးဖဲန့ၣ်စီၤပၤတဂၤအံၤ အဝဲဆဲးသးဒ်သိး ပှၤတဂၤလၢ တဲတၢ်တသ့ဘၣ်, ဒီးတဲတၢ်လၢငါအကျိာ်န့ၣ်လီၤ. ဝံၤဘျီန့ၣ် အဝဲကိးဖှိၣ်အဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ဒီး တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤနီၤ. ဒီးတဲဝဲဒၣ်ဒ်လဲၣ်န့ၣ်, ပျဲၢ်သ့ၣ်ဧၢ, စးထီၣ်တနံၤဒီးဆူညါ ယအဲၣ်ဒိးဝဲဒၣ်လၢ ယထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ဟဲတဲအိၣ်သကိးဒီးယၤ တၢ်လၢငါအကျိာ်န့ၣ်လီၤနီၤ. ဒီးပှၤတဂၤလၢ်လၢ်လၢ တဲတၢ်ဒီးယၤလၢငါအကျိာ်မ့ၢ်သ့န့ၣ် ယကဟ့ၣ်အီၤတၢ်ထူးတၢ်တီၤ ဒီးတကးဒံးဘၣ် ယကဟ့ၣ်လီၤအီၤဒီးယဖိမုၣ်သးဘိတဂၤအံၤန့ၣ်လီၤ. ဒီးပျဲတုၤအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် နၢ်ဟူဝဲဒၣ်စီၤပၤတဲလီၤဝဲသ့ၣ်ယဲထံဃီန့ၣ် အဝဲသ့ၣ်န့ၣ် ကွဲးလီၤဝဲဒၣ်လံာ်လဲၢ်သ့ၣ်တဖၣ်န့ၣ်ဒီး ရၤလီၤဝဲဒၣ်လၢအဝဲသ့ၣ် ထံဖိကီၢ်ဖိသ့ၣ်တဖၣ်န့ၣ်အကျါန့ၣ်လီၤနီၤ. ဒီးပျဲတုၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ထံၣ်ဝဲဒၣ်စီၤပၤကၠီညၣ်လီၤဝဲဒၣ်ယဲထံဃီန့ၣ် အဝဲသ့ၣ်န့ၣ် အိၣ်တမုာ်အိၣ်တခုၣ်လၢၤဘၣ် ဒီးအဲၣ်ဒိးလဲၤတဲအိၣ်သကိးတၢ်ဒီး စီၤပၤန့ၣ်လီၤနီၤ. သနာ်က့ မတဂၤမးတသ့ၣ်ညါဘၣ်. အဝဲသ့ၣ်မ့ၢ်လဲၤတဲအိၣ်သကိးတၢ်ဒီးစီၤပၤဒီး စီၤပၤန့ၣ်ကသံကွၢ်အဝဲသ့ၣ်တၢ်မနုၤလဲၣ်, စီၤပၤန့ၣ်ကစးအဝဲသ့ၣ်တၢ်မနုၤလဲၣ်, မတဂၤမးတသ့ၣ်ညါဘၣ်န့ၣ်လီၤနီၤ. ဘၣ်ဆၣ်ဒီးပျဲတုၤအဝဲသ့ၣ်ထံၣ်ဝဲဒၣ်လၢ တဲဒၣ်ဒီးစီၤပၤလၢငါအကျိာ်မ့ၢ်သ့န့ၣ် ကန့ၢ်ဘၣ်ဝဲဒၣ်တၢ်ထူးတၢ်တီၤ ဒီးတကးဒံးဘၣ် ကန့ၢ်ဘၣ်ဝဲဒၣ်ဒီးစီၤပၤဖိမုၣ်န့ၣ်လီၤနီၤ. အဃိန့ၣ် ပှၤအါဒံအါဂၤ ဟဲသွံလီၤဝဲဒၣ်အမံၤဒီး ဟဲတဲဝဲဒၣ် sorry စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်လၢ အဝဲသ့ၣ်ကလဲၤတဲအိၣ်သကိးတၢ်ဒီးစီၤပၤန့ၣ်လီၤနီၤ. ဒီးလၢပှၤသ့ၣ်တဖၣ်န့ၣ်အကျါ အိၣ်ဝဲဒၣ်ဒီးပိာ်ခွါသးစၢ်ဖိအိၣ်တဂၤ, ပကိးဝဲဒၣ်မံၤလၢဖိၣ်ဃဲန့ၣ်လီၤနီၤ. ဖိၣ်ဃဲန့ၣ်အသးနံၣ်ကအိၣ်ဝဲဒၣ်ဖဲ 25 နံၣ်ဘျဲၣ်န့ၣ်လီၤ. ဒီးလၢတနံၤဒီးတနံၤန့ၣ် ဖိၣ်ဃဲန့ၣ်တမၤတၢ်နီတမံၤဘၣ်. မ့မ့ၢ်တခီ အဝဲကဟးအီသံးလၢသဝီပူၤန့ၣ်လီၤနီၤ. ဒီးပျဲတုၤဖိၣ်ဃဲန့ၣ်နၢ်ဟူဝဲဒၣ်လၢ စီၤပၤကၠီၣ်ညၣ်လီၤဝဲဒၣ်လၢ ပှၤတဂၤလၢ်လၢ်လၢတဲဒၣ်ဒီးယၤလၢငါအကျိာ်မ့ၢ်သ့န့ၣ် ယကဟ့ၣ်လီၤတၢ်ထူးတၢ်တီၤဒီး ယကဟ့ၣ်လီၤဒီးယဖိမုၣ်စ့ၢ်ကီးန့ၣ်လီၤနီၤ. ဒီးဖဲန့ၣ် ဖိၣ်ဃဲန့ၣ်ဆိကမိၣ်ထံတၢ်န့ၣ်လီၤ. အါ, ယတၢ်အိၣ်မူအံၤဒုး ယအိၣ်မူယဲအံၤဒုးအဘျုးအဖှိၣ်တအိၣ်ဘၣ်. ယဆိကမိၣ်ဒုး ယကဘၣ်လဲၤတဲအိၣ်သကိးတၢ်ဒီးစီၤပၤန့ၣ်လီၤနီၤ. သနာ်က့လၢ စီၤပၤကၠီၣ်ညၣ်လီၤအလံာ်တခါန့ၣ်ကိးပူၤန့ၣ် ကွဲးလီၤဝဲဒၣ်ဆံးဆံးဖိ, ဒီးကွဲးလီၤဝဲဒၣ်လၢမ့ၢ်ထံဂီၤဂီၤန့ၣ်လီၤနီၤ. ဘၣ်ဆၣ်ဒီး ပှၤတဂၤလၢ်လၢ်လၢတဲအိၣ်သကိးတၢ်ဒီးယၤလၢငါအကျိာ်မ့ၢ်တသ့ဘၣ်န့ၣ် ကဘၣ်တၢ်မၤသံကွံာ်အီၤန့ၣ်လီၤနီၤ. အခီပညီဒုး ပှၤတဂၤလၢ်လၢ်လၢလဲၤတဲအိၣ်သကိးတၢ်ဒီးစီၤပၤဒီး စံးဆၢဝဲဒၣ်စီၤပၤအတၢ်သံကွၢ်သ့ၣ်တဖၣ်န့ၣ် မ့ၢ်တဘၣ်ဘၣ်န့ၣ် ကဘၣ်တၢ်မၤသံအီၤန့ၣ်လီၤနီၤ. ဒီးဖဲန့ၣ် ပှၤအါဒံအါဂၤလဲၤတဲအိၣ်သကိးတၢ်ဒီးစီၤပၤဒီး မတဂၤမးတဟးက့ၤထီၣ်ကဒါအံၤလၢတၢ်ချၢဘၣ်နီၤ. ဘၣ်မနုၤဃိလဲၣ်န့ၣ် ခီဖျိလၢ အဝဲသ့ၣ်လဲၤထံၣ်လိာ်သးဒီးစီၤပၤဒီး စီၤပၤသံကွၢ်အဝဲသ့ၣ်ဒီး အဝဲသ့ၣ်စံးဆၢတဘၣ်ဘၣ်အဃိန့ၣ်လီၤနီၤ. ဒီးဖဲန့ၣ် ပှၤတနီၤနီၤ ထံၣ်ဝဲဒၣ်လၢ ပှၤသ့ၣ်တဖၣ်လၢလဲၤတဲအိၣ်သကိးတၢ်ဒီးစီၤပၤန့ၣ် ဘၣ်မနုၤဃိ စီၤပၤတပျၢ်ကွံာ်အီၤဘၣ်, ဒီးဘၣ်မနုၤဃိတဟဲက့ၤထီၣ်နီတဂၤဘၣ်လဲၣ်နီၤ. တနီၤနီၤပျံၤတၢ်ဖုးတၢ်ဒီး လဲၤတဲအိၣ်သကိးတၢ်ဒီးစီၤပၤတဘူၣ်ဘၣ်န့ၣ်လီၤနီၤ. ဒီးမ့မ့ၢ်လၢဖိၣ်ဃဲဒုး အဝဲနၢ်ဟူဝဲဒၣ်တၢ်ကစီၣ်ယဲၢ်တထံၣ်ဃီန့ၣ် အနီၢ်ကစၢ်စ့ၢ်ကီး ဆိကမိၣ်ထံတၢ်န့ၣ်လီၤနီၤ. ဒီးဆိကမိၣ်ဝဲဒၣ်လၢအသးပူၤ ယလဲၤတဲအိၣ်သကိးတၢ်ဒီး စီၤပၤဒီး ယမ့ၢ်တနၢ်ပၢၢ်ဝဲဒၣ် စီၤပၤအငါအကျိာ်ဘၣ်န့ၣ် ယကဘၣ်သံန့ၣ်လီၤ. သနာ်က့တဘၣ်နီတမံၤဘၣ်. ယတၢ်အိၣ်မူပူၤ ယအိၣ်မူနာ်က့ၤ အဘျုးအဖှိၣ်တအိၣ်နီတမံၤဘၣ်န့ၣ်လီၤ. လၢတနံၤဒီးတနံၤ ယဟးအီသံးဒီးယသမုၣ်သကိး ယတဖံးမၤတၢ်နီတမံၤဘၣ်. အဃိန့ၣ်ယဆိကမိၣ်ဒုး ယမ့ၢ်လဲၤတဲအိၣ်သကိးတၢ်ဒီးစီၤပၤဒီး တၢ်ကီတၢ်ခဲလၢယဂီၢ်တအိၣ်နီတမံၤဘၣ်န့ၣ်လီၤနီၤ. အဃိန့ၣ် အဝဲဆၢတဲာ်လီၤသးလၢကလဲၤတဲအိၣ်သကိးတၢ်ဒီးစီၤပၤန့ၣ်လီၤနီၤ. ဒီးမ့မ့ၢ်လၢအမိၢ်သးဘိဒုး တဲဝဲဒၣ်ဖိၣ်ဃဲန့ၣ်လီၤ. ဖိခွါဧၢ, လဲၤဘၣ်ဆိ, မိၢ်ဃ့ဝံသးစူၤနၤန့ၣ်လီၤ. နမ့ၢ်လဲၤန့ၣ် နကသံနသ့ၣ်ညါယၤ, နကွၢ်စၢ်မၤဒ် လၢအပူၤကွံာ် ပှၤလဲၤတဲအိၣ်သကိးတၢ်ဒီးစီၤပၤဒီဒူၣ်ဒီထၢန့ၣ်လီၤ. သနာ်က့မတဂၤမးတဟးက့ၤဘၣ်နီၤ. အမိၢ်န့ၣ်ဃ့ကညးဝဲဒၣ်ဖိၣ်ဃဲဒီး တဲဝဲဒၣ်လၢ လဲၤဘၣ်ဆိနီၤ. ဘၣ်ဆၣ်ဒီးဖိၣ်ဃဲန့ၣ် ကွၢ်ဝဲဒၣ်အမိၢ်မဲာ်ဒီးတဲဝဲဒၣ်လၢ မိၢ်ဧၢ, နကွၢ်စၢ်မၤယတၢ်အိၣ်မူပူၤဒံး, ယအိၣ်လၢဟံၣ်ယတမၤစၢၤနၤတၢ်နီတမံၤဘၣ်. တနံၤဒီးတနံၤယဟးအီသံး, ယဆိကမိၣ်ဒုး ယလဲၤတဲအိၣ်သကိးတၢ်ဒီးစီၤပၤဒီး ယမ့ၢ်ဘၣ်သံသနာ်က့ ယသးမံန့ၣ်လီၤနီၤ. ဒီးဖဲန့ၣ်အမိၢ်န့ၣ်ဂုာ်ကျဲးစၢးကြီသနာ်က့ ဖိၣ်ဃဲန့ၣ်မၤယါလီၤ. ဖိၣ်ဃဲတကနၣ်ဝဲဒၣ်အမိၢ်ကလုၢ်ဘၣ်. မ့မ့ၢ်တခီ အဝဲလဲၤဝဲဒၣ်လၢစီၤပၤအနုာ်ပူၤဒ်သိးကလဲၤတဲအိၣ်သကိးတၢ်ဒီးစီၤပၤလၢငါအကျိာ်န့ၣ်လီၤနီၤ. ဒီးအနီၢ်ကီၢ်န့ၣ် ပှၤတဂၤလၢ်လၢ်လၢဟဲဝဲနုာ်လီၤဝဲဒၣ်လၢစီၤပၤအနုာ်ပူၤဒီးဟဲတဲအိၣ်သကိးတၢ်ဒီးစီၤပၤန့ၣ် ဖဲအဝဲသ့ၣ်ဟဲနုာ်လီၤအခါန့ၣ် စီၤပၤန့ၣ်ကကွၢ်လီၤဒၣ်လၢအဝဲသ့ၣ်အအိၣ်ဒီး မၤထီၣ်ဝဲဒၣ်အခိၣ်သၣ်ဃံကဲအံၤန့ၣ်လီၤနီၤ. ဒီးဖဲန့ၣ်ပှၤသ့ၣ်တဖၣ်န့ၣ်တသ့ၣ်ညါဘၣ်, စီၤပၤမၤထီၣ်ဝဲဒၣ်အခိၣ်သၣ်ဃံကဲအံၤန့ၣ် အခီပညီဒ်လဲၣ်နီၤ မတဂၤမးတနၢ်ပၢၢ်ဘၣ်. ဒီးခီဖျိလၢ ပှၤသ့ၣ်တဖၣ်အံၤစံးဆၢဝဲဒၣ်တဘၣ်ဘၣ်အဃိန့ၣ် လၢခံကတၢၢ် ဘၣ်တၢ်မၤသံကွံာ်အီၤန့ၣ်လီၤနီၤ. ဒီးဖဲန့ၣ်ဖိၣ်ဃဲန့ၣ် တၢ်တနံၤန့ၣ် အဝဲကၠီၤထီၣ်ဒီးသံးပျ့တကိး လဲၤအီဝဲဒၣ်သံးဒီးခိၣ်သၣ်ဃံမူၤနါမူနီၤ. ဒီးပှၤဂုၤပှၤဂၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်န့ၣ်လီၤ. ဖိၣ်ဃဲဒုးမ့ၢ်လဲၤတဲအိၣ်သကိးတၢ်ဒီးစီၤပၤဒီး ကဘၣ်တၢ်မၤသံကွံာ်အီၤလီၤတံၢ်လံ. နကွၢ်စၢ်မၤလၢအပူၤကွံာ်ဒံး ပှၤသ့ပှၤဘၣ်မ့ၢ်ဂ့ၤ, ပှၤလၢအကူၣ်သ့ကူၣ်ဘၣ် မ့တမ့ၢ်တခီ ပှၤလၢအကျၢၤသ့ၣ်တဖၣ်န့ၣ် လဲၤတဲအိၣ်သကိးတၢ်ဒီးစီၤပၤဒီးဘၣ်သံခဲလၢာ်န့ၣ်လီၤနီၤ. သနာ်က့ဖိၣ်ဃဲန့ၣ် တကနၣ်ဃုာ်ဝဲဒၣ်ပှၤသ့ၣ်တဖၣ်န့ၣ်အကလုၢ်နီတဂၤဘၣ်. မ့မ့ၢ်တခီ လဲၤဝဲနုာ်လီၤဝဲဒၣ်လၢစီၤပၤအနုာ်ပူၤန့ၣ်လီၤနီၤ. ဒီးဖဲစီၤပၤအပျဲၢ်သ့ၣ်တဖၣ်န့ၣ်ထံၣ်ဝဲဒၣ်လၢ ဖိၣ်ဃဲဟဲဝဲနုာ်လီၤဝဲဒၣ်လၢနုာ်ပူၤတထံၣ်ဃီန့ၣ် ကွၢ်ထံဝဲဒၣ်ဖိၣ်ဃဲဒီး အဝဲသ့ၣ်န့ၣ် ဆိကမိၣ်ဝဲဒၣ်လၢသးပူၤန့ၣ်လီၤ. ဒီးပှၤအီသံးဖိတဂၤအံၤ ဟဲကပ့ၤကပာ်န့ၣ်မ့ၢ်အဘၣ်စ့ၢ်ကီးတၢ်မနုၤလဲၣ်နီၤ. ဖဲန့ၣ်စီၤပၤအပျဲၢ်အိၣ်တဂၤ လဲၤဝဲဒၣ်ဒီး ကွၢ်နီၣ်ဝဲဒၣ်ဖိၣ်ဃဲဘၣ်နၤဧၢနီၤ. ဒီးဖဲန့ၣ်တဲဝဲဒၣ်ဖိၣ်ဃဲယါလဲၣ်န့ၣ်, ဖိၣ်ဃဲ, ဒီးနတၢ်အံၤနကလဲၤဖဲလဲၣ်, နအီသံးမူ. ဖဲန့ၣ်ဖိၣ်ဃဲတဲအီၤ, တလိၣ်သီၣ်တဂ့ၤ, နတဘၣ်မၤစၢၤယၤတဂ့ၤ, ခဲခဲအံၤယကလဲၤတဲအိၣ်သကိးတၢ်ဒီးစီၤပၤန့ၣ်လီၤနီၤ. ဒီးဖဲန့ၣ်စီၤပၤအပျဲၢ်တဂၤအံၤသးကညီၤဘၣ်ဝဲဒၣ်ဖိၣ်ဃဲဒီး တအဲၣ်ဒိးဝဲဒၣ်လၢဖိၣ်ဃဲန့ၣ်သံဘၣ်နီၤ. အဃိန့ၣ် အဝဲတဲဝဲဒၣ်ဖိၣ်ဃဲလၢ ဝံသးစူၤဖိၣ်ဃဲ, လဲၤဘၣ်ဆိ, ပှၤလၢအကျၢၤန့ၢ်နၤ, ပှၤကူၣ်ဘၣ်ကူၣ်သ့, လဲၤတဲအိၣ်သကိးတၢ်ဒီးစီၤပၤဒီး တပူၤဖျဲးနီတဂၤဘၣ်န့ၣ်လီၤ. အခဲအံၤနသ့ၣ်ညါဧါ, မတဂၤမးတနၢ်ပၢၢ်ဝဲဒၣ် စီၤပၤအကျိာ်ဘၣ်န့ၣ်လီၤ. အဃိန့ၣ်နမ့ၢ်လဲၤဒုး နကဘၣ်သံနီၤ. စီၤပၤအပျဲၢ်တဂၤတဲဝဲဒၣ်ဖိၣ်ဃဲယဲအံၤန့ၣ်လီၤ. မ့မ့ၢ်လၢဖိၣ်ဃဲဒုး ဖီၣ်တ့ၢ်အီၤဝဲဒၣ်ဒီးသ့ၣ်ဖးဒိၣ်တကိၢ်ဒီး တဲဝဲဒၣ်စီၤပၤအပျဲၢ်န့ၣ်လီၤ. တဘၣ်တဲယၤန့ၣ်တဂ့ၤ, ယကလဲၤတဲအိၣ်သကိးတၢ်ဒီးစီၤပၤန့ၣ်လီၤ. အခဲအံၤစီၤပၤအိၣ်ဖဲလဲၣ်နီၤ စံးဝဲဒၣ်. ဒီးဖဲန့ၣ် စီၤပၤအပျဲၢ်တဂၤအံၤကြီဝဲဒၣ်ဖိၣ်ဃဲတန့ၢ်လၢၤဘၣ်အဃိန့ၣ် ဘၣ်ပျဲဝဲဒၣ်န့ၣ်လီၤနီၤ. ဒီးပှၤလဲၤကိးဝဲဒၣ်ဖိၣ်ဃဲလၢစီၤပၤအမဲာ်ညါဒီး ဖဲန့ၣ်အခါစီၤပၤန့ၣ် ဆ့ၣ်နီၤဝဲဒၣ်လၢတၢ်ဖးခိၣ်န့ၣ်လီၤနီၤ. ကွၢ်လီၤဒၣ်လၢဖိၣ်ဃဲအအိၣ်န့ၣ်ဒီးထံၣ်ဝဲဒၣ်လံ. ဖိၣ်ဃဲန့ၣ်ဟဲဝဲနုာ်လီၤဝဲဒၣ်လၢ အအိၣ်တၢ်လီၢ်ဒီး ဟဲအီၤဝဲဒၣ်လၢအအိၣ်န့ၣ်လီၤ. ပျဲတုၤဖိၣ်ဃဲလဲၤဝဲနုာ်လီၤတၢ်ကိးပူၤဝံၤအလီၢ်ခံ, အပျဲၢ်အဘီၣ်သ့ၣ်တဖၣ်န့ၣ် မၢဝဲဒၣ်ဖိၣ်ဃဲန့ၣ် ဆ့ၣ်နီၤဝဲဒၣ်လၢလီၢ်ဆ့ၣ်နီၤလိၤန့ၣ်လီၤ. ဒီးဖဲန့ၣ်စီၤပၤန့ၣ် ကွၢ်လီၤဒၣ်လၢဖိၣ်ဃဲအအိၣ်ဒီး ဒ်ညီနုၢ်အသိးန့ၣ်လီၤနီၤ. အဝဲမိာ်ထီၣ်ဝဲဒၣ်ခိၣ်သၣ်ဃံ ဝံၣ်ထီၣ်ဝဲဒၣ်ခိၣ်သၣ်ဃံယဲအံၤန့ၣ်လီၤ. ဒီးမ့မ့ၢ်လၢဖိၣ်ဃဲဒုးကွၢ်ထီၣ်ဝဲဒၣ် စီၤပၤ, ဒီးအဝဲဝံၣ်က့ၢ်ဝဲဒၣ်ခိၣ်သၣ်ဃံလၢအစ့ၣ်တပၤယဲအံၤနီၤ. ဒီးဖဲန့ၣ် စီၤပၤန့ၣ်ကွၢ်လီၤဒၣ်လၢအအိၣ်ဒီး စီၤပၤမၤယဲလဲၣ်န့ၣ်, စီၤပၤပညိၣ်ဝဲဒၣ်စုယဲၢ်ဘိလၢအအိၣ်န့ၣ်လီၤနီၤ. ဒီးပျဲတုၤဖိၣ်ဃဲထံၣ်ဝဲဒၣ်လၢစီၤပၤပညိၣ်အီၤလၢအအိၣ်စုယဲၢ်ဘိယဲအံၤထံဃီန့ၣ်, အဝဲက့ၤဒုးနဲၣ်ဖျါထီၣ်ဝဲဒၣ်စီၤပၤစုအဘိတဆံယဲၢ်အံၤန့ၣ်လီၤနီၤ. ဒီးဖဲန့ၣ် စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် အိၣ်လၢတၢ်ကပိာ်ကပၤဒီး တနၢ်ပၢၢ်ဝဲဒၣ်ဘၣ်. ဟ့, ကိးဘျီကိးဘျီဒီးပှၤဟဲတဲတၢ်ဒီးစီၤပၤဒီး စီၤပၤမၤထီၣ်ခိၣ်သၣ်ဃံယဲအံၤဒီး ပှၤသ့ၣ်တဖၣ်န့ၣ် စံးဆၢတဘၣ်ဘၣ်ဒီးဘၣ်တၢ်မၤသံအီၤန့ၣ်လီၤ. အခဲအံၤတိဒီးဖိၣ်ဃဲသ့ၣ်မၤသးယါလီၤ. လီၤဂာ်ဝဲဒၣ်လၢ တဲအိၣ်သကိးလိာ်သးဒၣ် ကနၢ်ပၢၢ်လိာ်သးကျိာ်န့ၣ်လီၤနီၤ. ဝံၤဘျီန့ၣ် စီၤပၤပညိၣ်ဝဲဒၣ်စုယဲၢ်ဘိဝံၤ စီၤပၤန့ၣ်ဖီၣ်လီၤဝဲဒၣ်လၢသးနၢပှၢ်ဆဲးအံၤလီၤနီၤ. ဒီးမ့မ့ၢ်လၢဖိၣ်ဃဲဒုး ပျဲတုၤအဝဲထံၣ်ဝဲဒၣ်လၢစီၤပၤန့ၣ် ဖီၣ်လီၤဝဲဒၣ်သးနၢပှၢ်ဆဲးထံဃီန့ၣ်, ဖိၣ်ဃဲစ့ၢ်ကီး ဖီၣ်ဝဲဒၣ်အသးနၢပှၢ်ဆဲးတပၤ, ဒီးအစုဒ့လၢဝဲတပၤန့ၣ် ဖီၣ်ဝဲဒၣ်လၢအလီၢ်ခံယဲအံၤန့ၣ်လီၤနီၤ. ဝံၤဘျီန့ၣ် စီၤပၤန့ၣ် ကျဲးကျးလီၤဝဲဒၣ်ခိၣ်သၣ်ဃံ ကျဲးကျဲးကျဲးဒီး မၤထီၣ်ဝဲဒၣ်စုဒ့ဒီးမၢဝဲဒၣ်ပှၤက့ၤကိးဝဲဒၣ်ဖိၣ်ဃဲန့ၣ်လီၤ. အခီပညီဒုး တၢ်တဘျီညါအံၤ ဖိၣ်ဃဲန့ၣ် တဲတၢ်ဒီးအီၤဒီးဖိၣ်ဃဲနၢ်ပၢၢ်ဝဲဒၣ်အကျိာ်အဃိန့ၣ် ဖိၣ်ဃဲန့ၣ် မၤနၢၤဒၣ်န့ၣ်လီၤနီၤ. ဒီးမ့မ့ၢ်လၢအပျဲၢ်အဘီၣ်သ့ၣ်တဖၣ်န့ၣ်ဒုး ကမၢကမၣ်တၢ်, ဒီးတဂၤဒီးတဂၤ ကွၢ်လိာ်သးမဲာ်ဒီးသံကွၢ်လိာ်သးန့ၣ်လီၤ. ဝ့ၢ် ဒီးပစီၤပၤတဂၤအံၤဒီး ကိးမုၢ်နံၤကိးမုၢ်နံၤဒီး တဲအိၣ်သကိးတၢ်ဒီးပှၤဂၤဒီးပှၤဂၤသ့ၣ်တဖၣ်န့ၣ် တဲအိၣ်သကိးတၢ်ဒီးတဘၣ်ဘၣ်ဒီးဘၣ်သံန့ၣ်လီၤ. တိလိာ်သးဒီးဖိၣ်ဃဲဒ်မၤယါလီၤနီၤ. အံၤပအဲၣ်ဒိးသ့ၣ်ညါန့ၣ်လီၤ. တၢ်မၤတခီအံၤဒ်ပကဘၣ်လဲၤစးစၢ်မၤစီၤပၤဒ် မ့ၢ်အတဲအိၣ်သကိးတၢ်ဒီးဖိၣ်ဃဲန့ၣ် အဝဲသ့ၣ်တဲအိၣ်သကိးတၢ်ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤမနုၤလဲၣ်နီၤ. မ့မ့ၢ်လၢဖိၣ်ဃဲဒီး ပျဲတုၤအဝဲဟးဂ့ၤထီၣ်လၢတၢ်ချၢထံဃီန့ၣ် ပှၤသဝီဖိလၢ အဲၣ်ဒိးသ့ၣ်ညါဝဲဒၣ်လၢတဘျီညါအံၤ ဖိၣ်ဃဲလဲၤတဲအိၣ်သကိးတၢ်ဒီးစီၤပၤန့ၣ် ကမၤသးဒ်လဲၣ်ဒီး အဝဲသ့ၣ်န့ၣ်ဟဲကွၢ်ဖိတၢ်ဒီဒူၣ်ဒီထၢဒီး ပျဲတုၤအဝဲသ့ၣ်ထံၣ်ဝဲဒၣ်လၢဖိၣ်ဃဲန့ၣ် တသံဘၣ်ဒီးဟးဂ့ၤထီၣ်ဝဲဒၣ်လၢစီၤပၤအနုၢ်အချၢအခါန့ၣ် အဝဲသ့ၣ်န့ၣ် ကမၢကမၣ်ဒီးမဲာ်ကျိၣ်နါကျိၣ်န့ၣ်လီၤနီၤ. ဝံၤဘျီန့ၣ် ပှၤသဝီဖိသ့ၣ်တဖၣ်အံၤလဲၤအီၤဝဲဒၣ်လၢ ဖိၣ်ဃဲအအိၣ်ဒီးစံးဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲဧၢ, တုၤနတၢ်အံၤနတၢ်ဘူၣ်တၢ်ဝံၣ်ဂ့ၤဒၣ်လဲၣ်. ပှၤလဲၤတဲအိၣ်သကိးတၢ်ဒီးစီၤပၤကိးနံၤဒဲးဒီး ပှၤသံကိးဂၤဒဲးန့ၣ်လီၤ. သနာ်က့မ့မ့ၢ်လၢနၤတဂၤ နတသံမၢနီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် သံကွၢ်ဒီးအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. လၢစီၤပၤန့ၣ် တဲအိၣ်သကိးတၢ်ဒီး ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဒီးဖဲန့ၣ် ပှၤသဝီဖိအိၣ်တဂၤစံးဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲ, နတဲပှၤကသ့ဧါ. ဖဲနလဲၤဝဲနုာ်လီၤလၢစီၤပၤအအိၣ်အခါန့ၣ် စီၤပၤန့ၣ်ဝံၣ်ထီၣ်ဝဲဒၣ်ခိၣ်သၣ်ဃံယဲၢ်န့ၣ် အခီပညီဒ်လဲၣ်နီၤ. ဒီးဖဲန့ၣ် ဖိၣ်ဃဲန့ၣ်တဲအီၤ, စီၤပၤဝံၣ်ထီၣ်ဝဲဒၣ်ခိၣ်သၣ်ဃံယဲၢ်အံၤန့ၣ် အခီပညီ အဝဲစံးယၤနအိၣ်ဟဲဖဲလဲၣ်နီၤ. ဒီးယမၤက့ၣ်ဝဲဒၣ်ယခိၣ်သၣ်ဃံယဲၢ်အံၤန့ၣ် ယတဲအီၤယအိၣ်ဟဲဝဲဒၣ်လၢသ့းစဲန့ၣ်လီၤနီၤ. ဒီးမ့မ့ၢ်လၢအဒုးနဲၣ်ဖျါထီၣ်ယၤအစုဒ့ယဲၢ်ဘိန့ၣ်အခီပညီန့ၣ် နအိၣ်ဟဲဝဲဒၣ်လၢသ့းစဲန့ၣ် နအီဝဲဒၣ်သ့းယဲၢ်ကိလၢာ်ယဲဧါနီၤ. ဒီးယက့ၤတဲဆၢကါယီၤဒ်လဲၣ်န့ၣ် ယက့ၤယုာ်ထီၣ်အံၤဝဲဒၣ် စုဒ့အဘိတဆံဒီးယဒုးနဲၣ်ဖျါထီၣ်အီၤန့ၣ် အခီပညီယတဲဝဲဒၣ်စီၤပၤလၢ ယဲၢ်ကိန့ၣ်တဲတဂ့ၤ, အကိတဆံမးယအီတဘျဲဘၣ်နီၤ. ဒီးဖဲစီၤပၤဖီၣ်လီၤဝဲဒၣ် အသးနၢပှၢ်အခါန့ၣ် အခီပညီဒ်လဲၣ်န့ၣ် အဝဲသံကွၢ်ယၤလၢ နအီသံးန့ၣ် နသူၣ်အိၣ်သးအိၣ်အီၤယဲဧါ. ဒီးဖဲန့ၣ် ယဖီၣ်လီၤဝဲဒၣ်ယစုဒ့လၢယသးနၢပှၢ်လိၤတပၤ, ဒီးယဖီၣ်လီၤဝဲဒၣ်လၢယလီၢ်ခံတပၤအခီပညီန့ၣ် ယတဲဝဲဒၣ်စီၤပၤလၢ သူၣ်အိၣ်သးအိၣ်ဧါတအိၣ်ဧါန့ၣ် တလိၣ်တဲတဂ့ၤစီၤပၤဧၢ, ဖျိထီၣ်လၢအဝၤန့ၣ်လီၤနီၤ. ဒီးဖဲန့ၣ် ပှၤသဝီဖိသ့ၣ်တဖၣ်န့ၣ် ဒဲန့ၢ်ဝဲဒၣ်အစုန့ၣ်လီၤနီၤ. ဒီးတနီၤနီၤဒုး ဆိကမိၣ်ဝဲဒၣ်လၢသးပူၤ, ဒီးဖိၣ်ဃဲတဂၤအံၤ မ့ၢ်အလဲၤမၤလိဝဲဒၣ်ငါအကျိာ်ဖဲလဲၣ်နီၤ, ဘၣ်မနုၤဃိကျၢၤတဘၢဘၢအံၤလဲၣ်. ဒီးဖဲန့ၣ် ပှၤက့ၤကၠီၤဝဲဒၣ်ဖိၣ်ဃဲလၢသဝီပူၤဒီး ပှၤသဝီဖိသ့ၣ်တဖၣ်န့ၣ် သူၣ်ခုသးခုလၢဖိၣ်ဃဲန့ၣ် မၤနၢၤဝဲဒၣ်စီၤပၤန့ၣ်လီၤနီၤ. ဒီးအဝဲသ့ၣ်တဲဝဲဒၣ်လၢ တဘျီညါအံၤဒုး ပကထံၣ်ဘၣ်ဝဲဒၣ်လၢဖိၣ်ဃဲန့ၣ် ကအဲၣ်ဒိးဘၣ်ဝဲဒၣ် စီၤပၤအမၤဖိန့ၣ်လီၤ. ဒီးကဘၣ်ဖျီသးဒီးစီၤပၤဖိမုၣ်န့ၣ်လီၤနီၤ. ဒီးတကးဒံးဘၣ် ကန့ၢ်ဘၣ်ဝဲဒၣ်ဒီး စီၤပၤအတၢ်ထူးတၢ်တီၤဒိၣ်ဒိၣ်မုၢ်မုၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်န့ၣ်က့ၤကၠီၤဝဲဒၣ်ဖိၣ်ဃဲဒီးသူၣ်ဝံၣ်သးဆၢဝဲဒၣ်ဒီး လီၤဂာ်ဝဲဒၣ်ဒ်သိးက့ၤမၤဘူၣ်မၤဘါထီၣ်ဝဲလီၤနၤနီၤ. ဒီးမ့မ့ၢ်လၢစီၤပၤဒီး အပျဲၢ်အဘီၣ်သ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဝဲဒၣ်န့ၣ်လီၤနီၤ. လၢစီၤပၤန့ၣ် ဖဲအဝဲတဲအိၣ်သကိးတၢ်ဒီးဖိၣ်ဃဲအခါန့ၣ် အတဲတၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဒီးအပျဲၢ်အဘီၣ်သ့ၣ်တဖၣ်န့ၣ် လဲၤဝဲဒၣ်လၢစီၤပၤအအိၣ်ဒီး စံးဝဲဒၣ်စီၤပၤန့ၣ်လီၤ. စီၤပၤဧၢ, တနံၤညါအံၤ နတဲအိၣ်သကိးတၢ်ဒီးဖိၣ်ဃဲဒီး လီၤဂာ်ဝဲဒၣ်လၢဖိၣ်ဃဲန့ၣ် ကနၢ်ပၢၢ်ဝဲဒၣ်နကျိာ်ဒီး တဲအိၣ်သကိးတၢ်ဒီးနၤဘၣ်န့ၣ်လီၤ. အဃိန့ၣ်မ့ၢ်နတဲပျးပှၤကသ့ယဲၢ်ဧါ. ဖဲနတဲအိၣ်သကိးတၢ်ဒီးဖိၣ်ဃဲအခါန့ၣ် နတဲဘၣ်ဃးဝဲဒၣ်လၢ တၢ်ဂ့ၢ်တၢ်ကျိၤမနုၤလဲၣ် ဒီးအခီပညီဒ်လဲၣ်နီၤ. ဖဲန့ၣ်စီၤပၤန့ၣ်တဲအီၤ, အခီပညီယဲၢ်အံၤ, ဖဲယထံၣ်ဝဲဒၣ်ဖိၣ်ဃဲန့ၣ် ဟဲဝဲနုာ်လီၤအခါန့ၣ်နီၤ, ယမၤထီၣ်ဝဲဒၣ်ယခိၣ်သၣ်ဃံကဲန့ၣ် အခီပညီယစံးအီၤလၢ ဖိၣ်ဃဲဧၢ, နအိၣ်ဟဲဖဲလဲၣ်နီၤ. ဒီးအဝဲမၤက့ၣ်ဝဲဒၣ်ကိာ်ဘိယဲၢ်န့ၣ်န့ၣ် အခီပညီအဝဲတဲယၤလၢ အီၤန့ၣ်အိၣ်ဟဲဝဲဒၣ်လၢသီခါဖၠၣ်န့ၣ်လီၤနီၤ. ဒီးဖဲန့ၣ်အပျဲၢ်န့ၣ်စံးကဒီးအီၤလၢ မ့ၢ်ယဲန့ၣ်စီၤပၤ, နပညိၣ်ထီၣ်ဝဲဒၣ်နစုဒ့ယဲၢ်ဘိန့ၣ် အခီပညီဒ်လီၤနီၤ. ဖဲန့ၣ်စီၤပၤန့ၣ်တဲအီၤလၢအီၤ, အတဲဝဲဒၣ်လၢအအိၣ်ဟဲဝဲဒၣ်လၢသီခါဖၠၣ်န့ၣ် ယစံးအီၤလၢနလဲၤဟံးဝဲဒၣ်ငါဘၣ်သံလၢ်နီၤ. အဃိန့ၣ် အဝဲက့ၤဒုးနဲၣ်ဖျါထီၣ်ဝဲဒၣ် အစုဒ့ဘိတဆံန့ၣ် တဲဝဲဒၣ်လၢ တမ့ၢ်ဝဲဒၣ်ငါဘၣ်သံလၢ်ဘၣ်. မ့မ့ၢ်တခီ ယလဲၤလၢဖၠၣ်န့ၣ် ယလဲၤဟံးဝဲဒၣ်စဲးဘၣ်သံလၢ်န့ၣ်လီၤနီၤ. ပှၤဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဒုးကၠီၣ်တံၢ်ဒၣ်လံနၤဧၢ, အၢ နတၢ်အံၤမ့ၢ်အီၤ, ဒီးမ့မ့ၢ်ယဲလၢ နဖီၣ်လီၤနသးနၢ်ပှၢ်န့ၣ်မ့ၢ်အခီပညီဒ်လီၤနီၤ. ဒီးဖဲန့ၣ် စီၤပၤန့ၣ်တဲဝဲဒၣ် ယစံးအီၤလၢ နလဲၤဟံးဝဲဒၣ်စဲးဘၣ်သံလၢ်န့ၣ် နသူၣ်အိၣ်သးအိၣ်ထဲလဲၣ်နီၤ. ဒီးဖဲန့ၣ် အဝဲဖီၣ်လီၤဝဲဒၣ်သးနၢ်ပှၢ်ဒီးအစုဒ့လၢဝဲတပၤန့ၣ် ဖီၣ်လီၤဝဲဒၣ်လၢလီၢ်ခံန့ၣ် အခီပညီ သူၣ်အိၣ်သးအိၣ်ဧါတအိၣ်ဧါန့ၣ် ဖျိထီၣ်လၢအဝၤန့ၣ်လီၤနီၤ. ဒီးပျဲၢ်တုၤစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ် စီၤပၤတဲအိၣ်သကိးဒၣ်ဒီးဖိၣ်ဃဲတၢ်ဂ့ၢ်တၢ်ကျိၤထံဃီန့ၣ် အဝဲသ့ၣ်န့ၣ်ဒဲဝဲဒၣ်စုဒီး ပှၤပတြၢၤဝဲဒၣ်ဖိၣ်ဃဲဒိၣ်မးန့ၣ်လီၤနီၤ. ဒီးတဲဝဲဒၣ်စီၤပၤလၢ ပှၤစီၤပၤဧၢ, နတၢ်အံၤဒ်နမ့ၢ်ဒုးန့ၣ် ဒုးဖျီဝဲဒၣ် နဖိမုၣ်သးဘိတဂၤအံၤဒီး ဖိၣ်ဃဲဒ်တဆိဘၣ်နီၤ. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်ကဲဝဲဒၣ်ပှၤတဂၤလၢ အခိၣ်နူာ်ဖျဲး ဒီးအနၢ်ပၢၢ်နၤ. နကွၢ်စၢ်မၤထံၣ်, နတဲဒၣ်ဒီးလၢငါအကျိၤမးအနၢ်ပၢၢ်နၤန့ၣ်လီၤ. ဒီးဖဲန့ၣ်စီၤပၤန့ၣ် တဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လၢ မၤကဲကဲအံၤ လၢအဂီၤန့ၣ်ကတဲာ်ကတီၤထီၣ်ဘၣ်ပသး, ယကဒုးဖျီဝဲဒၣ် ဖိၣ်ဃဲဒီးယဖိမုၣ်သးဘိန့ၣ်လီၤ. ဒီးတကးဒံးဘၣ် ယကဟ့ၣ်လီၤဝဲဒၣ်ယတၢ်ထူးတၢ်တီၤသ့ၣ်တဖၣ်အံၤတဝးဒီးအီၤန့ၣ်လီၤနီၤ. အဃိန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ကိးဖှိၣ်ဒီးအိၣ်ဖှိၣ်ရိဖှိၣ်ဒီးအဝဲသ့ၣ်ကတဲာ်ကတီၤထီၣ်ဘၣ်အသးဒီး မၤဝဲဒၣ်ဒ်သိးဒီး လၢဂီၤန့ၣ် စီၤပၤအဖိမုၣ်န့ၣ် ကဖျီဘၣ်သးဒီးဖိၣ်ဃဲန့ၣ်လီၤနီၤ. ဒီးမ့မ့ၢ်လၢဖိၣ်ဃဲဒုးဖဲအဝဲက့ၤဝဲဒၣ်လၢဟံၣ်အခါန့ၣ် အမိၢ်န့ၣ်နီၢ်မဲာ်လီၤစဲးနါလီၤစဲးန့ၣ်လီၤ. ဘၣ်မနုၤဃိလဲၣ်န့ၣ် ဆိကမိၣ်ဝဲဒၣ်လၢအဖိခွါဖိၣ်ဃဲတဂၤအံၤဒုးသံလံနီၤ. ဘၣ်ဆၣ်ဒီးပျဲတုၤအဝဲထံၣ်ဝဲဒၣ်လၢဖိၣ်ဃဲဟးက့ၤလၢဟံၣ်တထံၣ်ဃီန့ၣ် အနီၢ်ကစၢ်န့ၣ် ကရီလဲၤစံၣ်ဝဲဒၣ်လၢဖိၣ်ဃဲအိၣ်ဒီးလဲၤဖီၣ်ဟုဝဲဒၣ်ဖိၣ်ဃဲန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖိၣ်ဃဲန့ၣ်လီၤ. ဖိခွါဧၢ, ဒီးနတၢ်အံၤ နမၤဒ်လဲၣ်, စီၤပၤတမၤသံနၤဧါ. မ့တမ့ၢ်ဘၣ်တခီ နတလဲၤတဲတၢ်ဒီးစီၤပၤဝါဝါနီၤ. ဖဲန့ၣ်ဖိၣ်ဃဲန့ၣ် တဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ယလဲၤတဲဝဲ, ယတဲတၢ်ဒီးစီၤပၤန့ၣ် ယနၢ်ပၢၢ်ဝဲဒၣ်စီၤပၤအကျိာ်အဃိ ခဲခဲယတဘၣ်နီတမံၤဘၣ်. ဒီးယကဘၣ်အိၣ်ခိးကွၢ်န့ၣ်လီၤ. လၢခံကတၢၢ်စီၤပၤကတဲယၤဒ်လဲၣ်နီၤ. ဒီးဖဲန့ၣ်အဝဲတဲဝဲဒၣ်မးတကတၢၢ်ဒံးဘၣ်. စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဒၢးဝဲဒၣ်ဒီးကသ့ၣ်ဒီဒူၣ်ဒီထၢဒီးဟဲဝဲဒၣ်လၢ ဖိၣ်ဃဲဟံၣ်မဲာ်ညါန့ၣ်လီၤ. ဒီးမ့မ့ၢ်လၢအမိၢ်ဒုးဆိကမိၣ်ဝဲဒၣ်လၢ ဒီးယဖိခွါတဂၤအံၤတၢ်ကမၣ်အိၣ်တမံၤမံၤဝဲ ဘၣ်မနုၤဃိစီၤပၤအပျဲၢ်အဘီၣ်သ့ၣ်တဖၣ်အံၤ ဘၣ်ဟဲဝဲဒၣ်တဘၢဘၢအံၤလဲၣ်နီၤ. အဃိန့ၣ် အဝဲသူၣ်ကိၢ်သးဂီၤဒၣ်လၢအဖိခွါအဂီၢ်ဒီး အဝဲမၢဝဲဒၣ်ဖိခွါအိၣ်လၢလီၢ်ခံဘျီန့ၣ် တဲဝဲဒၣ်စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်လၢ နသုဟဲလၢယဟံၣ်န့ၣ် တၢ်ဂ့ၢ်တၢ်ကျိၤလီၤဆီအိၣ်တမံၤမံၤဧါ. မ့တမ့ၢ်တခီ ယဖိခွါဖိၣ်ဃဲန့ၣ် မၤကမၣ်နသုတၢ်တမံၤမံၤဧါနီၤ. ဒီးဖဲန့ၣ် စီၤပၤအပျဲၢ်အဘီၣ်န့ၣ်တဲဝဲဒၣ် ဖိၣ်ဃဲအမိၢ်န့ၣ်လီၤ. မုၢ်ဂၤဧၢ, တမ့ၢ်ယၤန့ၣ်ဘၣ်. ပဟဲလၢနဟံၣ်န့ၣ် စီၤပၤန့ၣ်မၢပဟဲတဲကျၢၤဝဲဒၣ်ဖိၣ်ဃဲန့ၣ်လီၤ. လၢဂီၤခီဂီၤဂီၤ ဖိၣ်ဃဲန့ၣ်ကဘၣ်လဲၤဝဲဒၣ်လၢစီၤပၤအအိၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ခီဖျိလၢစီၤပၤန့ၣ် ကဒုးဖျီဝဲဒၣ်အဖိမုၣ်သးဘိဒီးဖိၣ်ဃဲအဃိန့ၣ်လီၤ. ဒီးဖဲန့ၣ်အဝဲထုးထီၣ်ဝဲဒၣ်လံာ်ဖးထီတဘ့ၣ်ဒီးဖးပၠးဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီးတၢ်ဆၢကတီၢ်ဒီး မၢဝဲဒၣ်ဖိၣ်ဃဲန့ၣ် ဟံးဃာ်ဝဲဒၣ်လံာ်တဘ့ၣ်န့ၣ်လီၤ. ဒီးပျဲတုၤဖိၣ်ဃဲအမိၢ်န့ၣ် နၢ်ဟူဝဲဒၣ်ယၤန့ၣ်ထံဃီန့ၣ် ကမၢကမၣ်ဒိၣ်မးန့ၣ်လီၤနီၤ. ဒီးဆိကမိၣ်ဝဲဒၣ်လၢအသးပူၤ, ဒီးယဖိခွါဖိၣ်ဃဲတဂၤအံၤကဲပှၤအီသံးဖိယိယိဖိဒီး ဘၣ်မနုၤဃိစီၤပၤန့ၣ် ကဘၣ်ဟ့ၣ်ဖျီဒီးအဖိမုၣ်လဲၣ်နီၤ. အနီၢ်ကီၢ်န့ၣ် အနီၢ်ကစၢ်န့ၣ်သ့ၣ်ညါဘၣ်ဝဲဒၣ်ဖးယံာ်လံန့ၣ်လီၤ. အဖိခွါတဂၤအံၤလဲၤတဲဒၣ်ဒီးစီၤပၤ, မ့ၢ်တနၢ်ပၢၢ်ဝဲဒၣ်စီၤပၤအကျိာ်ဘၣ်န့ၣ် ကဘၣ်တၢ်မၤသံအီၤန့ၣ်လီၤ. သနာ်က့ တဲအိၣ်သကိးဒၣ်ဒီးစီၤပၤဒီးမ့ၢ်နၢ်ပၢၢ်ဝဲဒၣ် စီၤပၤအငါအကျိာ်တခါအံၤန့ၣ် ကန့ၢ်ဘၣ်ဝဲဒၣ်ဒီးစီၤပၤအဖိမုၣ်ဒီတကးဒံးဘၣ်, ကန့ၢ်ဘၣ်စ့ၢ်ကီးဝဲဒၣ်ဒီး စီၤပၤအတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. ဒီးလၢခံကတၢၢ် ပျဲတုၤတၢ်ဆၢကတီၢ်ဘၣ်အခါန့ၣ် ဖိၣ်ဃဲန့ၣ် ဆဲးထီၣ်သးမုၢ်မုၢ်နီၢ်နီၢ်ဒီး လဲၤဝဲနုာ်လီၤဝဲဒၣ်လၢစီၤပၤအနုၢ်ပူၤန့ၣ်လီၤနီၤ. ဒီးမ့မ့ၢ်လၢစီၤပၤအဖိမုၣ်ဒီး ပှၤဆဲးထီၣ်မုၢ်မုၢ်နီၢ်နီၢ်ဒီး ဆ့ၣ်နီၤအိၣ်ခိးဝဲဒၣ်ဖိၣ်ဃဲလၢတၢ်မဲာ်ညါန့ၣ်လီၤ. ပျဲတုၤစီၤပၤန့ၣ် ထံၣ်ဝဲဒၣ်လၢဖိၣ်ဃဲဟဲဝဲနုာ်လီၤဝဲဒၣ်လၢနုၢ်ပူၤထံဃီန့ၣ် တူၢ်လိာ်မုာ်အီၤဂ့ၤဂ့ၤဘၣ်ဘၣ်ဒီး ကွၢ်ထီၣ်ဝဲဒၣ်ဖိၣ်ဃဲမဲာ်ဒီး နံၤထီၣ်ဝဲဒၣ်ကမှံဒ့ဖိန့ၣ်လီၤနီၤ. အခီပညီဒီး စးထီၣ်တနံၤအံၤဒီးဆူညါ နၤန့ၣ်နကဘၣ်ကဲထီၣ်ဘၣ်ဝဲဒၣ် ယမၤဖိဒီးနကဘၣ်ဖျီသးဒီးယဖိမုၣ်ဒီး နကကဲထီၣ်ဝဲဒၣ်ယဟံၣ်ဖိဃီဖိန့ၣ်လီၤ. အဃိန့ၣ် ပူတယုၢ်အံၤဒီး ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ဒီးယနာ်သပှၢ်ကတၢၢ်လၢနသုကနၣ်ကမုာ်န့ၣ်လီၤ. ကနၣ်မ့ၢ်မုာ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ တဂၤတlike တဂၤတshare ဒီးတဂၤတcommentဘၣ်ဆိနီၤ. တၢ်ဘျုး. နထံၣ်ဧါ, နကၠီန့ၣ်တဲပူကဲကဲအံၤလီၤ. တမ့ၢ်ဝဲဒၣ်လၢ နကၠီမၤဝဲဒၣ်ဒီးမ့ၣ်ထံတဘိ နကၠီကွဲးလီၤဝဲဒၣ်ဒီးယုၢ်လီၤန့ၣ် နကၠီက့ၤဖးကဒါအံၤလီၤ. မၤလီၤဒီးမဲာ်ဖဲလီၤန့ၣ် ဖးလီၤဖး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  တမ့ၢ်ယဲန့ၣ်ဘၣ်နီၤ. အဃိန့ၣ် တၢ်ဘျုးဒိၣ်မးလီၤ. ဒ်လဲၣ်ဂ့ၤဒ်လဲၣ် နကၠီလဲၤဖးဝဲဒၣ် comment အဃိန့ၣ် နကၠီတူၢ်ဘၣ်မုာ်ဂ့ၤမးနီၤ, ကဲဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါတခါန့ၣ်လီၤနီၤ. ဒီးညီနုၢ်ဒီး နကၠီတဟဲ live ဒီးနကၠီတမၤကဲအံၤဘၣ်. လၢခံလၢလာ်န့ၣ် နကၠီကဟဲ live လီၤ, နကၠီကဟဲတဲဝဲဒၣ်ပူလၢအဂုၤအဂၤအိၣ်ဒီဒူၣ်ဒီထၢန့ၣ်လီၤ. အဃိန့ၣ် နသုအဲၣ်ဒိးကနၣ်ယၤ, နသုမ့ၢ်အဲၣ်ဒိးကနၣ်န့ၣ် တဲပၠးနကၠီလံ, ပအဲၣ်ဒိးကနၣ်နီၤ, ကနၣ်ဝဲဒၣ်စိၤစိၤလီၤလီၤလီၤမး ယိၤတဲဝဲဒၣ်နီၤ, ကနၣ်ယဲထံဃီန့ၣ်မၤသးယါလီၤ. တမ့ၢ်ဒ်သိးလၢ နကၠီမၤလီၤဒီးတၢ်ဂီၤမူလီၤ နကၠီတဲယါန့ၣ်ဘၣ်ဒံးဧါနီၤ, နသုဟဲကနၣ်ယဲအံၤသ့ နမ့ၢ်ချုးန့ၣ်နီၤ, နကၠီကတဲယဲအံၤသ့သ့ယဲလီၤနီၤ. ဘၣ်မနုၤဃိလဲၣ်, ပတဲယဲအံၤန့ၣ် လီၤဂာ်ဝဲဒၣ်ဒ်သိး ပလဲၤကွၢ်ဝဲဒၣ် concert မ့ၢ်ဂ့ၤ, ပလဲၤကွၢ်ဝဲဒၣ်ပှၤသူၣ်ဝံၣ်သးဆၢတၢ်မ့ၢ်ဂ့ၤဒံးဧါနီၤ, ပှၤသူၣ်ဝံၣ်သးဆၢတၢ်လၢ အခီပညီလၢ live ပူၤယါန့ၣ်လီၤမးနီၤ, တမ့ၢ်ဝဲဒၣ်လၢ studio ပူၤဘၣ်, တမ့ၢ်ဝဲဒၣ်လၢ ပကတဲယၤလဲၣ်, လၢပှၤ edit တၢ်အလီၢ်ယါန့ၣ်ဘၣ်နီၤ, ဒီးတမ့ၢ်ဝဲဒၣ်လၢပှၤဒီၣ်တဲာ်ဝဲဒၣ်တကုာ်တကုာ်တကုာ်ယါန့ၣ်ဘၣ်, ဒီးတမ့ၢ်ဝဲဒၣ်လၢပှၤအိးထီၣ်ဝဲဒၣ်ဒီးနသးဝံၣ်ပိာ်ခံတမ့ၢ်ယါန့ၣ်ဘၣ်, ကဲဝဲဒၣ် live နီၤ, stream live န့ၣ်လီၤနီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး နကၠီနာ်သပှၢ်ကတၢၢ်လၢခဲခဲအံၤ ပဝဲဒၣ်အါဒံအါဂၤ ပကနၢ်ပၢၢ်ထီၣ်အါထီၣ်လံန့ၣ်နီၤ, ဟ့ၣ် ကၠီဝါန့ၣ် တဲပူန့ၣ်တဲယါလဲၣ် မၤယါလဲၣ်, အီ လီၢ်ခံဝဲတဲယဲလီၤမၢ်, ကနၣ်မ့ၢ်မုာ်ဒီး နတဲလၢကနၣ်မုာ်, ကနၣ်မ့ၢ်တမုာ်ဘၣ်ဒီး နတဲနကၠီသ့န့ၣ်လီၤ, ကၠီဘၣ်မၤဂ့ၤထီၣ်ယဲယဲအံၤ ယဲယဲအံၤနီၤ, နမ့ၢ်မၤယဲအံၤန့ၣ် ဘၣ်ဒီးကမုာ်ထီၣ်တကဲ, နမ့ၢ်မၤဝဲဒၣ်တၢ်ဂီၤမူယဲအံၤ နမ့ၢ်မၤထီၣ်ဝဲဒၣ်နကလုၢ်ယဲအံၤ မ့တမ့ၢ်တခီ နမၤဒိၣ်ဒီးနကလုၢ်တကဲ မၤဆံးလီၤတကဲနီၤ, မၤအံၣ်လီၤတကဲ မၤမနုၤတကဲ ကွၢ်လၢနအဲၣ်ဒိးတဲန့ၣ်လီၤနီၤ. နကၠီန့ၣ် တူၢ်လိာ်နသု feedback နီၤ, နသု comment မ့တမ့ၢ်တခီန့ၣ် နသုတၢ်စံးတၢ်ကတိၤသ့ၣ်တဖၣ်န့ၣ် နကၠီတူၢ်လိာ်ကိးဂၤဒဲးန့ၣ်လီၤ. တသူၣ်ထီၣ်သးထီၣ်နသုဘၣ် ဒီးတလိၣ်သူၣ်အုးသးအုးဒီးတလိၣ်အါနၢ်နကၠီအံၤဘၣ်. တဲဟီနီၤ တဘၣ်နီတမံၤဘၣ်, တဲလိာ်သးလိၤလိၤနီၤ တဘၣ်နီတမံၤ, တၢ်တခါန့ၣ်ဂ့ၤကတၢၢ်န့ၣ်လီၤ. ဒီးအဃိန့ၣ် အခဲအံၤနကၠီကပ့ၤသံဝဲဒၣ် live န့ၣ်လီၤ. ဒီးနကၠီနာ်သပှၢ်ကတၢၢ်လၢနသုကိးဂၤဒဲးကနၣ်ကမုာ်န့ၣ်လီၤနီၤ. Okay တၢ်ဘျုးကိးဂၤဒဲးလီၤနီၤ. Bye bye.